နၤလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဂၤဒဲး ကိးဂၤဒဲး, စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤသ့ၣ်တဖၣ်, ယအဲၣ်ဒိးဟဲပဲာ်ထံနီၤဖးဂုာ် ဒီပုၢ်ဝဲၢ်တၢ်တခါနီၤ တမ့ၢ်လၢတၢ်ကစီၣ်ဘၣ်နီၤ, အဲၣ်ဒိးဟဲပဲာ်ထံနီၤဖးဂုာ် ဂိၤမီၢ်တကိးနီၤ ဘၣ်မတၤဒ်လဲၣ် ပီၢ်ရီ လၢအမံၤဒိၣ်သၣ်တုၤလၢကီၢ်ကၠီၣ်တဲၣ်ပူၤသ့ၣ်တဖၣ်န့ၣ်, အဝဲဒၣ်ဟဲထီၣ်စံးကတိၤဝဲတၢ်ဂ့ၢ်တၢ်ကျိၤတခါအံၤ, ဘၣ်ဃးလၢတၢ်တၢၢ်ဝဲဒၣ် စံၣ်ညီၣ်ကွီၢ်သ့ၣ်တဖၣ်နီၤ, မ့ၢ်လံန့ၣ်ဒီး စံၣ်ညီၣ်ကွီၢ်သ့ၣ်တဖၣ်န့ၣ် အတမ့ၢ်စံၣ်ညီၣ်ကွီၢ်လၢအတီဘၣ်နီၤ အဝဲတဲဝဲဒၣ်ဒ်န့ၣ်, ဒီးယကဟဲပဲာ်ထံနီၤဖးကွၢ်တစဲး တၢ်ဂ့ၢ်တၢ်ကျိၤန့ၣ် ခိၣ်သ့ၣ်န့ၣ်အိၣ်ဝဲ တၢ ခံ သၢ လွံၢ် ယဲၢ် ဃုထံၣ်နီၤ ဒီပုၢ်ဝဲၢ်နီၤ, ကနၣ်ပၠးကွၢ်သၢ မ့ၢ်ဘၣ်တဘၣ် ပတဲတဘၣ်က့ဘၣ်, ဒီး တၢ်ဂ့ၢ်တၢ်ကျိၤန့ၣ် ပကက့ၤကွၢ်လၢပီၢ်ရီဒ့ဆါနီၤ, ပကကိးမးလၢ ထနၤဒ့ဆါနီၤ, အဝဲဒၣ် မ့ၢ်ပှၤတဂၤလၢအမၤစၢၤဝဲဒၣ်ပှၤလၢအကီၢ်ဖိနၢ်ဖိလၢအကျိၣ်တအိၣ်အစ့တအိၣ်ဘၣ်, ဒီး ပှၤမၤစၢၤအီၤတအိၣ်ဘၣ်ပှၤတဂၤအံၤနီၤ, အဝဲဒၣ်န့ၣ် မ့ၢ်ဝဲဒၣ် ပကိးမးလၢ ထနၤဖျါထူ ပကိးဝဲဒၣ်နီၤ, မၤလီၤမၢ်ကွံာ် အဝဲမၤစၢၤဒီး မၤလီၤမၢ်ကွံာ်ထံဖိကီၢ်ဖိအတၢ်ကီတၢ်ခဲသ့ၣ်တဖၣ်. OK နီၤ ဂိၤမီၢ်တကိးဒီပုၢ်ဝဲၢ်သ့ၣ်ဝဲဒၣ် ယဟံးန့ၢ်ဝဲတၢ်ကစီၣ်တခါအံၤန့ၣ် တဘျုးသန့ညါ, ဒီးတၢ်ကစီၣ်သန့အဝဲတခါန့ၣ် ကိးဝဲဒၣ် คนดังนั่งเคลียร์ နီၤ, အဝဲဒၣ် doctor အဝဲပကတဲမးလၢ မ့ၢ်မ့ၢ်စးတဂၤမး, အဝဲမ့ၢ် doctor ဖးဒိၣ်တဂၤ နီၤ လၢအဝဲဒၣ်ကတိၤလီၤတၢ် ဒီးပှၤလၢ ပကတဲယၤလဲၣ် ကိးဃီၤဝဲဒၣ်ပှၤလၢဟဲကတိၤတၢ်ဒီးလၢတၢ်ကစီၣ်သန့ဖးဒိၣ်တခါ နီၤ, တၢ်ဂ့ၢ်တၢ်ကျိၤန့ၣ် ပကစံးမၤဒ်အံၤ အဲၣ်ဒိးဒုးနၢ်ပၢၢ်ဒီပုၢ်ဝဲၢ်လၢတၢ် ကီၢ်ကၠီၣ်တဲၣ်အတၢ်အိၣ်သးခဲခဲအံၤနီၤ, ပကတဲမၤဒ်န့ၣ် တၢ်ကစီၣ်သန့အါသန့ဒီးတဲဝဲဒီး ပကတဲခဲလၢာ်ခဲဆ့ဒီး ပတဲတသ့က့ဘၣ်, ဟံးန့ၢ်လၢ တခါတတီၤတခါတတီၤဝံၤဘျီန့ၣ် ယဟဲပာ်ဖှိၣ် ဒီးအဲၣ်ဒိးစံးပၠးဂုာ်ဒီပုၢ်ဝဲၢ်ခဲလၢာ်ခဲဆ့ ဘၣ်ဃးလၢ ကီၢ်ကၠီၣ်တဲၣ်အတၢ်အိၣ်သးခဲအံၤ ပကသူမၤတၢ်ကတိၤလၢ government နီၤ การเมือง ဒီးတၢ်န့ၢ်ဘျုးန့ၢ်ဖှိၣ်သ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်သ့ၣ်နီၤ, ကနၣ်မ့ၢ်ထံနီၤ, အဝဲဒၣ် ထံရူၢ်ကီၢ်သဲးဒီးတၢ်န့ၢ်ဘျုးန့ၢ်ဖှိၣ်န့ၣ် အဝဲဒၣ်ကၠီလီၤဝဲအသးနီၤ, မ့တမ့ၢ်ဒ်န့ၣ်ဘၣ်န့ၣ် အဝဲဒၣ်ပှၤလၢအကမၤဝဲဒၣ်ထံရူၢ်ကီၢ်သဲးဘၣ်ဃးလၢ democracy 100% န့ၣ် အလဲၤဝဲသ့မး ဘၣ်မတၤဒ်လဲၣ် လဲၤဝဲတသ့လဲၣ်နီၤ, တၢ်ဂ့ၢ်တၢ်ကျိၤတၢ်ကီတၢ်ခဲန့ၣ် ပိာ်ထွဲထီၣ်ဝဲခံ ပကတဲမးဒ်အံၤ ဒီပုၢ်ဝဲၢ်နီၤ ကတဲမးလိၤလိၤနီၤ, ခီဖျိလၢဖါတံၢ်ထၣ်စံး အဝဲဒၣ်အိၣ်ဝဲသ့ဒီးဘၣ် နီၢ်ကီၢ်န့ၣ် တမ့ၢ်အတၢ်မံမီၢ်တီၢ်ပာ်ဘၣ်, တမ့ၢ်အတၢ်ဘၣ်သးစ့ၢ်ကီးဘၣ်, ဘၣ်မတၤဒ်လဲၣ်လၢဘၣ်တူၢ်လိာ်ခီၣ်ဆၢဝဲဒ်သိးလၢ တၢ်န့ၣ် ဒ်သိးလၢကဟဲက့ၤအိၣ်ဝဲလၢကီၢ်ကၠီၣ်တဲၣ်ပူၤသ့ခံန့ၣ် ဒ်သိးလၢ အဝဲကအိၣ်ဒီးတၢ်စိတၢ်ကမီၤ လၢတၢ်ရဲၣ်တၢ်ကျဲၤဘၣ်ဃးလၢက control ဝဲဒၣ် ကီၢ်ကၠီၣ်တဲၣ်ထံရူၢ်ကီၢ်သဲးသ့အဃိန့ၣ် အဝဲဒၣ်န့ၣ် တူၢ်လိာ်ဝဲအသး ပကတဲမးတူၢ်လိာ်သး ခဲလၢာ်ခဲဆ့နီၤ, တကးဒံးဘၣ် ဒီပုၢ်ဝဲၢ်သ့ၣ်နီၤ, ဒီး တၢ်လၢအတအဲၣ်ဒိးမၤဝဲဘၣ်န့ၣ် အကဘၣ်မၤဝဲနီၤ, တၢ်လၢအတူၢ်လိာ်ဝဲတသ့ဘၣ် အကဘၣ်တူၢ်လိာ်ဝဲ, တၢ်ဂ့ၢ်ဝဲန့ၣ် ဘၣ်ဃးလၢထံရူၢ်ကီၢ်သဲးလၢကီၢ်ကၠီၣ်တဲၣ်ပူၤခါအံၤ ပကတဲမးလၢ တၢ်န့ၢ်ဘျုးန့ၢ်ဖှိၣ်နီၤ. ခါခါအံၤန့ၣ် ဒ်သိးလၢယတဲကိးဘျီဒဲးလီၤ တၢ်ကစီၣ်ကိးသန့ဒဲးန့ၣ် တဲဝဲဒီးကိးဘျီဒဲးလၢယကတိၤလီၤ ဘၣ်ဃးလၢတၢ်ပဲာ်ထံနီၤဖးန့ၣ် ဘၣ်ဃးဝဲဒၣ်လၢ အဝဲဒၣ် တၢ်ဘျုးတၢ်ဖှိၣ်ဒီးမုၢ်ကျိၤဝဲၤကွာ်သ့ၣ်တဖၣ်လၢကီၢ်ကၠီၣ်တဲၣ်အပူၤ မတၤတဂၤဖီၣ်စိဖီၣ်ကမီၤလဲၣ် ဒီး မတၤတဂၤဖှဲးသ့ၣ်တဖၣ်လၢအဖီၣ်လီၤအစုဒီး မၤဝဲဒၣ် promise မ့ၢ်ဂ့ၤ partnership မ့ၢ်ဂ့ၤန့ၣ် အမ့ၢ်ဝဲဒၣ် တရူးအကီၢ်န့ၣ်လီၤ. ပကတဲမးလိၤလိၤယါန့ၣ်နီၤ, ပတဲအါဒီးပတဲတသ့လၢၤဘၣ်. တၢ်ခါအံၤန့ၣ် ပကတဲမးတရူးန့ၣ် ဒိၣ်စိလၢာ်လံ. လၢကီၢ်ကၠီၣ်တဲၣ်ပူၤန့ၣ် ပတဲအါနာ်က့သ့ၣ်ဂ့ၤန့ၣ် ပကတဲဒ်လဲၣ်နီၤ အဝဲ ထံကီၢ်ကါဃၢၤသ့ၣ်တဖၣ်န့ၣ် အဝဲလူၤဝဲဒၣ်တရူးကီၢ်တန့ၢ်လၢၤဘၣ်. ဘၣ်မတၤလဲၣ် တရူးန့ၣ် အစုဝဲယဲန့ၣ် အဝဲသ့ၣ်န့ၣ် လဲၤထီၣ်လဲၤထီဝဲဒိၣ်ဒိၣ်မုၢ်မုၢ်န့ၣ်လီၤနီၤ. ကဲ ကဟဲပဲာ်ထံနီၤဖးဂုာ်ဒီပုၢ်ဝဲၢ်လၢ ကီၢ်ကၠီၣ်တဲၣ် တၢ်ဂ့ၢ်တၢ်ကျိၤနီၤ တၢ်မုၢ်ကီၢ်န့ၣ် ယတဲလံနီၤ ဘၣ်ဃးလၢ government ထံရူၢ်ကီၢ်သဲးတထံၣ်, ခံထံၣ်တထံၣ်န့ၣ် ဘၣ်ဃးဝဲဒၣ်လၢ ကၠီၣ်တဲၣ်ကိးဝဲ กระบวนการยุติธรรม တၢ်ထံၣ်သိးတုၤသိးဒီး စံၣ်ညီၣ်ပီတ့အဂ့ၢ်အကျိၤမး တၢ်စံၣ်ညီၣ်ပီတ့ ပကတဲမးလၢ ဒ်လဲၣ်နီၤ အဝဲဒၣ် တၢ်စံၣ်ညီၣ်ပီတ့ အဘျီၣ်ဒိၣ်သ့ၣ်တဖၣ်နီၤ ခါခါအံၤန့ၣ်နီၤ ဘၣ်တၢ်ပဲာ်ထံနီၤဖးဒီး အဝဲသမံသမိးအဝဲသ့ၣ်န့ၣ်နီၤ လၢထံကီၢ်ကါဃၢၤအမဲာ်ညါခဲလၢာ်ခဲဆ့န့ၣ် အဝဲဒၣ်န့ၣ် တမ့ၢ်လၢၤလၢပှၤလၢ အမၤတၢ်ဘၣ်လီၢ်ဘၣ်စးဘၣ် ပှၤမ့ၢ်မၢအီၤဒ်လဲၣ်န့ၣ် အဝဲဒၣ်ဘၣ်မၤဝဲဒၣ်ဒ်န့ၣ်လီၤ. အဃိသတးန့ၣ်နီၤ ကီၢ်ကၠီၣ်တဲၣ်အတၢ်စံၣ်ညီၣ်ပီတ့မ့ၢ်ဂ့ၤဒီး ပကတဲမးလၢစံၣ်ညီၣ်ကွီၢ်အဘျီၣ်ဒိၣ်မ့ၢ်ဂ့ၤန့ၣ်နီၤ အဝဲတအိၣ်ဒီးတၢ်သဘျ့လၢကစံၣ်ညီၣ်ပီတ့တၢ်လၢအနီၢ်ကစၢ်ဒၣ်ဝဲဘၣ်န့ၣ်လီၤ. ပကတဲမးဒ်န့ၣ် တကမၣ်ဘၣ်. ဘၣ်မတၤဒ်လဲၣ် ပှၤကီၢ်ကၠီၣ်တဲၣ်ဖိသ့ၣ်တဖၣ်န့ၣ် သ့ၣ်ညါဝဲလၢဃၣ်ဃၣ်လံ. နာ်က့မၤဝဲတသ့မၤဝဲတဘၣ်ဘၣ် ခီဖျိလၢတၢ်ဂ့ၢ်တၢ်ကျိၤဒံးအဃိ လၢကတၢၢ်န့ၣ် ကဟဲပဲာ်ထံနီၤဖးကဒီးပှဲၤခီဖျိလၢတၢ်ဂ့ၢ်ဒ်အံၤ, ဘၣ်မတၤဒ်လဲၣ်လၢ ဖါတံၢ်ထၣ်စံး ဘၣ်ဆီၣ်ထီၣ်အဖိမုၣ်လၢကကဲဝဲဒၣ်ကီၢ်ခိၣ် 31 ဂၤတဂၤလဲၣ်န့ၣ် ကနၣ်လၢကတၢၢ်မးနီၤ ဒီပုၢ်ဝဲၢ်နီၤ. ဘၣ်ဃးလၢတၢ်ထံသိးတုၤသိးလၢကီၢ်ကၠီၣ်တဲၣ်ခါန့ၣ် တအိၣ်လၢၤဘၣ် ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်နီၤ, တအိၣ်လၢၤဘၣ်လီၤတံၢ်လီၤဆဲး တကံၢ်ဒ်လီၤ အဝဲန့ၣ် နတဲနာ်က့လၢတၢ်ထံသိးတုၤသိးအိၣ်န့ၣ် ပှၤလၢအဒိၣ်စိဒိၣ်ကမီၤသ့ၣ်တဖၣ်န့ၣ် အဝဲဒၣ်ဒိးန့ၢ်ဝဲတၢ်ခွဲးတၢ်ယာ်ဒီး ဒိးန့ၢ်ဝဲတၢ်စိတၢ်ကမီၤသ့ၣ်တဖၣ် ကစံၣ်ညီၣ် ကၠီၤသူၣ်ဝးကၠီၤဝး ကွၢ်ဖဲ အဝဲအိၣ်ဒီး အတၢ် ပတဲဒ်လဲၣ်နီၤ အဲၣ်ဒိးစံၣ်ညီၣ်မတၤတဂၤလဲၣ် စံၣ်ညီၣ်ဝဲသ့မး ပှၤဒိၣ်ပှၤဆံးပှၤပြံပှၤသွါသ့ၣ်တဖၣ် ခဲလၢာ်ခဲဆ့န့ၣ် အဝဲဒၣ် တၢ်မၤသးခါအံၤလၢကီၢ်ကၠီၣ်တဲၣ်ပူၤန့ၣ် မ့ၢ်ဝဲဒၣ်တၢ်စိတၢ်ကမီၤလၢပှၤလၢအဒိၣ်စိဒိၣ်ကမီၤသ့ၣ်တဖၣ် ပကတဲမးတမ့ၢ်လၢ government အဖှဲးဘၣ် တမ့ၢ်လၢထံရူၢ်ကီၢ်သဲးဖှဲးဘၣ် ဘၣ်ဆၣ်သနာ်က့ ပှၤဒိၣ်စိဒိၣ်ကမီၤသ့ၣ်တဖၣ်အံၤ ဟဲဝဲဒၣ်လၢ အကျိၤအကျဲလၢမုၢ်ကျိၤဝဲၤကွာ်လၢအဒိၣ်စိဝဲဒၣ်အကပၤ သၢကပၤခဲလၢာ်ခဲဆ့န့ၣ် ဂိၤမီၣ်တကိးဒီပုၢ်ဝဲၢ်သ့ၣ် တၢ်ခံခါတခါန့ၣ် ကၠီၣ်တဲၣ်သူတၢ်ကတိၤကိးဝဲ องค์กรอิสระ အဝဲဒၣ် တၢ်လၢ องค์กรอิสระ န့ၣ် ပကတဲမးလၢ ကရၢကရိတခါလၢအတဘၣ်ဃးပှၤနီတဂၤဘၣ်ဒီးတဟံးပှၤတၢ်စိတၢ်ကမီၤဘၣ်ဒီး ပှၤလၢကကျၢၢ်တံၢ်အီၤတၢ်စိတၢ်ကမီၤ ပှၤလၢကဖီၣ်အပျံၤန့ၣ် အတအိၣ်ဘၣ်. ပကတဲမးလၢ กกต. မ့ၢ်ဂ့ၤ, ပကတဲမးလၢ ศาลรัฐธรรมนูญ မ့ၢ်ဂ့ၤ, ဒီးအိၣ်ဒံးဒီး အဝဲဟီၣ်ခိၣ်ဖိဂ့ၢ်ဝီခွဲးယာ် အကရူၢ်ကရၢသ့ၣ်တဖၣ်, ဘၣ်ဆၣ်သနာ်က့ ကီၢ်ကၠီၣ်တဲၣ်ခါအံၤန့ၣ် ဘၣ်ဃးလၢကရူၢ်ကရၢလၢအသဘျ့သ့ၣ်တဖၣ်အံၤ အတသဘျ့ဘၣ်ဝဲဘၣ်န့ၣ်လီၤ. ဒီပုၢ်ဝဲၢ်နီၤ, ပကတဲမးဒ်န့ၣ် တၢ်သဘျ့တအိၣ်ဒီးအဝဲသ့ၣ်လၢအကဆၢတဲာ် ကမၤဝဲအမူအဒါဒ်သိးလၢအအဲၣ်ဒိးမၤဝဲအသိးန့ၣ် မၤဝဲတသ့ဘၣ်. ကတဲမးလိၤလိၤနီၤ, မၤဝဲတသ့ဘၣ်, အိၣ်ဒီးပှၤလၢအအိၣ်ဒီးတၢ်စိတၢ်ကမီၤလၢ အဝဲဒၣ် control ဝဲဒၣ် တၢ်ခဲလၢာ်ခဲဆ့လၢကီၢ်ကၠီၣ်တဲၣ်ပူၤန့ၣ်လီၤ. ယတဲလိၤလိၤလီၤ ဒီပုၢ်ဝဲၢ်နီၤ, မ့ၢ်ကမၣ်တကမၣ်ဘၣ်ခါခါန့ၣ် ယတဲဒီးမၤသး မ့ၢ်ပှၤကနၣ်တမုာ်ဘၣ်, ဘၣ်တဘျီဘျီန့ၣ် အဝဲဒၣ် YouTube ခီဒီး တဟ့ၣ်ယၤတၢ်ခွဲးတၢ်ယာ်က့ဘၣ်, နာ်က့တဟါညါခီဒီး ဒီပုၢ်ဝဲၢ်တထံၣ်ယမဲာ်ဘၣ် အဝဲဒၣ်ယအိၣ်လၢတၢ်ခံးကျါ ကဲ, လွံၢ်ထံၣ်တထံၣ်နီၤ, တၢတထံၣ်န့ၣ် ဘၣ်ဃးလၢ ထံရူၢ်ကီၢ်သဲး, ခံထံၣ်ထံၣ်န့ၣ် ဘၣ်ဃးလၢတၢ်ထံသီးတူာ်သီးအကရၢကရိ, ခံထံၣ်ထံၣ်နီၤ, သၢထံၣ်ထံၣ်န့ၣ် ဘၣ်ဃးလၢ အဝဲသဘျ့, သဘျ့လၢ international အပတီၢ်ညါနာ်က့န့ၣ် ဟဲဆီလီၤသူၣ်လီၤသးလၢကီၢ်ကၠီၣ်တဲၣ်ပူၤန့ၣ် အဝဲကုၢ်ထီၣ်ဝဲဒၣ်ကမၤဝဲဒ်သိးအမူဒါန့ၣ် တသ့ဘၣ်န့ၣ်လီၤ. ကဲလဲၤဆူမဲာ်ညါ လွံၢ်ထံၣ်တထံၣ်န့ၣ် ဘၣ်ဃးလၢကူၣ်သ့စဲးလၤ, ပမ့ၢ်တဲလၢကူၣ်သ့စဲးလၤဒီး ဒီပုၢ်ဝဲၢ် ကသ့ၣ်ညါလီၤ, ပကကိးမးလၢ ယိၤကိးဝဲဒၣ်လၢ กระทรวงศึกษาธิการ တၢ်လၢ กระทรวงศึกษาธิการ န့ၣ် ဘၣ်ဃးဝဲဒၣ် ခဲလၢာ်ခဲဆ့လီၤ ဂိၤမီၣ်တကိးဒီပုၢ်ဒီဝဲၢ်သ့ၣ်နီၤ, အဘၣ်ဃးဝဲပတီၢ်တုၤလၢ စးထီၣ်လၢကၠိ ပတီၢ်ဖုၣ်ထီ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 ၣ်တုၤလၢ university ကိးဖျၢၣ်ဒဲး, အဝဲအံၤတၢ်လီၤရၢၢ်လီၤစၢၤဝဲဒၣ်လၢကီၢ်ကၠီၣ်တဲၣ်ပူၤ အဃိသတးန့ၣ် ကၠိဖိ college ကၠိသ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ် ဒီးတူၢ်လိာ်ဝဲတသ့ဘၣ်ဒီး ဟးထီၣ်စးနၤပျးဝဲတၢ်ဂ့ၢ်န့ၣ်တဘျုးမံၤညါ, အဝဲဒၣ်န့ၣ်ဆိကမိၣ်လၢ ယတဲကြီတၢ်တမ့ၢ်ဘၣ် ဒီပုၢ်ဝဲၢ်န့ၣ် လဲၤဃီၤကွၢ်ကွၢ်နီၤ, ပှၤလၢအကနၣ်ကလီၤဝါကျိာ်သ့ နၢ်ပၢၢ်ကလီၤဝါကျိာ်သ့ၣ်တဖၣ်န့ၣ် ဒီပုၢ်ဝဲၢ်လဲၤဃီၤကွၢ်ကွၢ်န့ၣ် ကသ့ၣ်ညါဝဲဒၣ်လီၤတံၢ်လီၤဆဲးလၢတၢ်ဆီတလဲသးလၢကီၢ်ကၠီၣ်တဲၣ်ပူၤတခါအံၤန့ၣ် အဝဲ မ့ၢ်ဒုးကဲထီၣ်ဝဲတၢ်ကီတၢ်ခဲ ဒိၣ်နီၢ်မးလၢကီၢ်ကၠီၣ်တဲၣ်ပူၤလၢ ခ့ခါဆၢကတီၢ်ခါအံၤ, ကနၣ်မ့ၢ်ထံအီၤဒီပုၢ်ဝဲၢ် ခ့ခါဆၢကတီၢ်ခါအံၤဒီး အခ့ခါအံၤမး ပကတဲမးဆၢကတီၢ်ခါအံၤမး တကမၣ်ဘၣ်. ကူၣ်သ့စဲးလၤဝဲၤကျိၤအတၢ်လဲၤထီၣ်လဲၤထီမ့ၢ်ဂ့ၤ, ဒီးအတၢ်သိၣ်လိနဲၣ်လိမ့ၢ်ဂ့ၤန့ၣ် လီၤတထုးဝဲဒၣ် ဖးဒိၣ်ဖးလံ ဒီးခံမံၤတမံၤန့ၣ် ပှၤ college ကၠိဖိသ့ၣ်တဖၣ်န့ၣ် တူၢ်လိာ်ဝဲဒၣ်ပဒိၣ်အတၢ်ပၢတၢ်ပြး ဒုးတတဲဘၣ်နီၤ ပကတဲမးလၢ တၢ်ထံသီးတုၤသီး တၢ်ပၢတၢ်ပြးဘၣ်ဃးလၢ စံၣ်ညီၣ်ကွီၢ်တကပၤန့ၣ် တၢ်ထံသီးတုၤသီးလၢကီၢ်ကၠီၣ်တဲၣ်ပူၤန့ၣ် အဝဲသ့ၣ်တဖၣ်န့ၣ် တူၢ်လိာ်ဝဲတသ့ဘၣ် ဘၣ်ဃးလၢ college ကၠိဖိန့ၣ် အဝဲဒၣ် ဆဲးလီၤအမံၤဆဲးလီၤသး ဒ်သိးလၢတၢ်ကစီၣ်လၢအပူၤကွံာ် ယတတဲအါလၢၤဘၣ်နီၤ ဒီပုၢ်ဝဲၢ်ကနၢ်ပၢၢ်လီၤ. ကဲ ဆူမဲာ်ညါတထံၣ်နီၤ တၢ ခံ သၢ လွံၢ်, လွံၢ်တထံၣ်န့ၣ် ဘၣ်ဃးလၢဆူၣ်ချ့ဝဲၤကျိၤ ဆူၣ်ချ့ဝဲၤကျိၤန့ၣ် ပကတဲမးလၢ กระทรวงสาธารณสุข สาธารณสุข ဒီးယတဲကၠီၣ်တဲၣ်ကျိာ်ဒီးတလီၤက့ဘၣ်နီၤ နာ်က့ဒီးနၢ်ပၢၢ်လိာ်သး ဂိၤမီၣ်တကိးဒီပုၢ်ဒီဝဲၢ်သ့ၣ် တၢ်ဂ့ၢ်တၢ်ကျိၤတခါအံၤန့ၣ် အဝဲဒၣ်ကျိၣ်စ့တၢ်ကူစါယါဘျါသးန့ၣ် ကဲထီၣ်ဝဲတၢ်ကီတၢ်ခဲနီၤ. အခါခါအံၤန့ၣ် ပဒိၣ်ခါအံၤတဖုလၢဟဲထီၣ်ဝဲဒၣ်န့ၣ် တဲဝဲဒၣ်ကမၤဂ့ၤထီၣ်က့ၤဝဲ ဘၣ်မတၤဒုလဲၣ်နီၤ ပကတဲမးလိၤလိၤ ပလဲၤလၢတၢ်ဆါဟံၣ် ပအီၣ်ဘၣ်ကသံၣ်ဂ့ၤကတၢၢ်န့ၣ် အိၣ်ဝဲဒၣ် paracetamol လီၤနီၤ, paracetamol လၢပူၤကွံာ်န့ၣ် တၢ်ကူစါယါဘျါကသံၣ်ကသီသ့ၣ်တဖၣ်န့ၣ် အပတီၢ်ထီအဂ့ၤ ခါအံၤပှၤတယါနၤန့ၣ် ကန့ၢ်ဘၣ်, ဘၣ်မတၤဒုလဲၣ်လၢ ပဒိၣ်ပပှၢ်အတၢ်ဆီၣ်ထွဲမၤစၢၤဝဲဒၣ် ကူၣ်သ့အဝဲဒၣ် ဆူၣ်ချ့ဝဲၤကျိၤအကျိၣ်အစ့န့ၣ် စှၤဝဲဒၣ်ဒိၣ်မး, ပကွၢ်ကဟ့ၣ်တၢ်ဒိ ညီညီဖိဒ်သိးမဲၢ်တီတၢ်ဆါဟံၣ်န့ၣ် ဒီပုၢ်ဝဲၢ်နီၤ နၢ်တချုး ထီၣ်ဒ့ၣ်ထီၣ်ကမါဖးဒိၣ်ဖးလံ, ဒီပုၢ်ဝဲၢ်လၢ ထံဝါတကပၤလၢသူမှဲဝါန့ၣ် ဟဲထီၣ်တၢ်ဆါဟံၣ်ဒီးပှၤလၢအတၢ်ဂီၤတၢ်ဖီၣ်တအိၣ်ဘၣ်န့ၣ်နီၤ ဟဲထီၣ်တၢ်ဆါဟံၣ်ဘၣ်ဆၣ်သနာ်က့နီၤ ကသံၣ်သရၣ်ဖးဒိၣ်န့ၣ် အဘၣ်တူၢ်လၢခီၣ်ဆၢဝဲဒီးဘၣ် ပတဲဒ်လဲၣ် ဘၣ်တူၢ်စူဝဲဒၣ်အသး ခီဖျိလၢတၢ်အဲၣ်ဒီးတၢ်သးကညီၤအဃိ, ခီဖျိလၢပဒိၣ်အတၢ်ဆီၣ်ထွဲတလၢထီၣ်ပှဲၤထီၣ်ဝဲဘၣ်, ပကတဲမးလိၤလိၤနီၤ, ကနၣ်မ့ၢ်ဘၣ်ဒီးဘၣ်, မ့ၢ်တဘၣ်ဝဲဒီးခီမ့ၢ်သ့ဒီပုၢ်ဝဲၢ်နီၤ. ဒီးကတၢၢ်တထံၣ် ဘၣ်ဃးလၢမုၢ်ကျိၤဝဲၤကွာ် မုၢ်ကျိၤဝဲၤကွာ်တခါအံၤ အဲၣ်ဒိးဟဲပဲာ်ထံနီၤဖးဂုာ် ဂိၤမီၣ်တကိးဒီပုၢ်ဒီဝဲၢ်တစဲး ဘၣ်မတၤဒ်လဲၣ်လၢ ဘၣ်တဲန့ၣ် အဝဲမုၢ်ကျိၤဝဲၤကွာ်လၢပကိးလၢ SME S တဖျၢၣ်ဒံးနီၤ လၢအမဲာ်ညါန့ၣ် SME ပှၤလၢအမၤဝဲဒၣ်မုၢ်ကျိၤဝဲၤကွာ်လၢကီၢ်ကၠီၣ်တဲၣ်ပူၤ အဆါတၢ်လၢဆဲဖိမ့ၢ်ဂ့ၤ ဆဲဒိၣ်မ့ၢ်ဂ့ၤ ဒီးအမၤစံးဝါယံၤအကျိၤမ့ၢ်ဂ့ၤန့ၣ် အဝဲဒၣ်မိာ်ထီၣ်အခိၣ်တန့ၢ်လၢၤဘၣ် ခါခါအံၤန့ၣ် ဒီပုၢ်ဝဲၢ်သ့ၣ်နီၤ, မိာ်ထီၣ်အခိၣ်တန့ၢ်လၢၤဘၣ်. ပှၤလၢအကတပရၢတၢ်ဘၣ်ဃးလၢစံးဝါယံၤအကျိၤသ့ၣ်တဖၣ်န့ၣ် ပှၤသ့ၣ်တဖၣ်အံၤ ဘၣ်တၢ်ဒိးသံဝဲအီၤလၢပှၤတရူးအမုၢ်ကျိၤဝဲၤကွာ် ဟဲဒိၣ်စိဝဲလၢကီၢ်ကၠီၣ်တဲၣ်ပူၤဝံၤဘျီဒီး အတလီၤဆီဒီးတၢ်ဒိးသံဘၣ်, ပကတဲမးလၢဒိးသံဝဲဒၣ်ပှၤတဒူၣ်အံၤ ဂဲၤဆၢထၢၣ်ဝဲတန့ၢ်ဘၣ်န့ၣ်လီၤ. ဘၣ်ဆၣ်သနာ်က့နီၤ အဝဲဒၣ်ကီၢ်ခိၣ်ခါတဂၤအံၤန့ၣ် အဝဲဟဲထီၣ်ကတိၤတၢ်န့ၣ် ကဒုးမူထီၣ်က့ၤဝဲမုၢ်ကျိၤဝဲၤကွာ်ဘၣ်ဃးလၢ SME ပကကနၣ်ဒီးကွၢ် ပကခိးကွၢ်ဒီးကွၢ်နီၤ. မ့မ့ၢ်ခဲအံၤန့ၣ် မုၢ်ကျိၤဝဲၤကွာ်ခဲလၢာ်ခဲဆ့ ဒီပုၢ်ဝဲၢ်နကွၢ်ကွၢ်လၢ ကီၢ်ကၠီၣ်တဲၣ်ပူၤခဲအံၤန့ၣ် ပှၤဆါတၢ်လၢ order online န့ၣ် လၢယိၤအတၢ်န့ၣ်တအိၣ်လၢၤဘၣ်. ပကတဲမးလိၤလိၤမး ကီၤလၤဝါတၢ်လၢညါန့ၣ်အိၣ်, ယိၤအတၢ်အိၣ်, ဆါတၢ်လၢ online န့ၣ် ခါခါအံၤန့ၣ် လီၤမၢ်ဝဲဒၣ်ခဲလၢာ်ခဲဆ့ အိၣ်က့ၤဝဲထဲ ပှၤတရူးဖိအတၢ် တၢ်ဆါတၢ်ပှ့ၤအတၢ်ပီးတၢ်လီတၢ်ဖိတၢ်လံၤခဲလၢာ်ခဲဆ့, ဒီးဆါတူၢ်စူၤဝဲဒၣ်လၢပှၤယိၤဖိဒီးပှၤကီၤလၤဝါဖိအဖီလာ် ကနၣ်မ့ၢ်ထံနီၤ, ဆါတူၢ်စူၤဝဲတန့ၢ်အီၣ်အမံၤဘၣ်, ဘၣ်ဆၣ်သနာ်က့န့ၣ် အဝဲဒၣ်တူၢ်စူၤအသး ဒ်သိးလၢအကပၢဝဲဒၣ် market လၢကီၢ်ကၠီၣ်တဲၣ်ပူၤ ခဲလၢာ်ခဲဆ့န့ၣ်လီၤ. ယတဲတကမၣ်ဘၣ်ဒီပုၢ်ဝဲၢ်နီၤ, ခိးကွၢ်ကွၢ် အဝဲမ့ၢ်ဒၣ်တၢ်ဟဲပဲာ်ထံနီၤဖးဂုာ်ဂိၤမီၣ်သကိး ဒီပုၢ်ဒီဝဲၢ်လၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ် တၢ်မ့ၢ်တၢ်တီပတဲ တၢ်မ့ၢ်တၢ်တီပတဲ လံၣ်တဲလီပတဲတသ့ဂိၤမီၣ်သကိးနီၤ, တၢ်မၤသးကန့ၣ် နဘၣ်တဲဒ်န့ၣ် တၢ်မၤသးလၢစ့ၣ်န့ၣ် ကတဲလၢအထွဲ, အထွဲန့ၣ်ကတဲလၢအစ့ၣ်ဒုး အဝဲဒၣ်န့ၣ် တမ့ၢ်တၢ်မ့ၢ်တၢ်တီဘၣ်. အဃိသတးန့ၣ် မ့ၢ်ဝဲဒၣ်တၢ်ဟဲပဲာ်ထံနီၤဖးဂုာ်ဒီပုၢ်ဒီဝဲၢ်တၢ်ဂ့ၢ်ဃုထံၣ်, တၢထံၣ်န့ၣ် ထံရူၢ်ကီၢ်သဲး ခံထံၣ်န့ၣ် ဘၣ်ဃးလၢ အဝဲဒၣ်တၢ်ထ့သီးတုၤသီးဒီးဘၣ်ဃးလၢတၢ်စံၣ်ညီၣ်ပီတ့အပတီၢ် သၢထံၣ်တထံၣ်န့ၣ် ဘၣ်ဃးဝဲဒၣ်လၢ ပကတဲယလဲၣ် ကရူၢ်ကရၢလၢအအိၣ်ဒီးတၢ်စိတၢ်ကမီၤသ့ၣ်တဖၣ် ကၠီၣ်တဲၣ်သူတၢ်ကတိၤကိးဝဲ องค์กรอิสระ လွံၢ်ထံၣ်တထံၣ်န့ၣ် ဘၣ်ဃးလၢကူၣ်သ့စဲးလၤ ယဲၢ်ထံၣ်တထံၣ်န့ၣ် ဘၣ်ဃးလၢဆူၣ်ချ့ဝဲၤကျိၤဒီး အကတၢၢ်ထံၣ်န့ၣ် မုၢ်ကျိၤဝဲၤကွာ် အဝဲဒၣ်န့ၣ် မ့ၢ် တၢ် ယဲၢ်ထံၣ်ဃုထံၣ်အံၤ မ့ၢ်လီၤတတြူာ်ထဲထဲလံအံၤ ထဲထဲအံၤလံန့ၣ် ထံကီၢ်ခိၣ်နၢ်သ့ၣ်တဖၣ် ဖျ့စ့ဝဲမ့ၢ်တဘၣ်ဘၣ် မၤဂ့ၤထီၣ်ဝဲမ့ၢ်တသ့ဘၣ်န့ၣ် ကီၢ်ကၠီၣ်တဲၣ်န့ၣ် ကလီၤတတြူာ်ဝဲဒၣ် ပကတဲမး လီၤတတြူာ်လၢထံကီၢ်ကၢ်ဃၢၤ အဖီလာ်စၢကလၢာ်န့ၣ်လီၤ. အဝဲမ့ၢ်တၢ်မ့ၢ်တၢ်တီ လီၤတံၢ်လီၤဆဲးလၢအကဲထီၣ်သးလၢကီၢ်ကၠီၣ်တဲၣ်ပူၤခဲခါအံၤ ဒီးပီၢ်ရီန့ၣ် တဘျုးဂၤလၢဟဲထီၣ်တဲဝဲန့ၣ် ဒီးပီၢ်ရီတနံၤညါလၢ ယတဲမးလၢ ทนายเดชา မး ทนายคลายทุกข์ ဟဲထီၣ်တဲဝဲဒၣ်န့ၣ် အဝဲန့ၣ်တဲမးမးလီၤ. ဘၣ်ဆၣ်သနာ်က့နီၤ ပှၤလၢအတၢၢ်တၢ်န့ၣ် အဝဲပီၢ်ရီတဂၤလၢအတၢၢ်ဝဲဒၣ်ထံကီၢ် အပှၤဘၣ်မူဘၣ်ဒါလၢအစံၣ်ညီၣ်ပီတ့တၢ်သ့ၣ်တဖၣ်န့ၣ် တဲဝဲဒၣ်နီၤ နတအိၣ်ဒီးတၢ်ထ့သီးတုၤသီးဘၣ် နတဃုသ့ၣ်ညါတၢ်လီၤတံၢ်လီၤဆဲးဒီး နတဟ့ၣ်ပှၤတၢ်ခွဲးတၢ်ယာ်ဘၣ်. ယတဲပီၢ်တၢ်ကစီၣ်ခံလီၤ ဒီပုၢ်ဝဲၢ်နီၤ, မ့ၢ်ကမၣ်ဒီးကကမၤဒၣ်ဝဲတၢ်ကစီၣ်န့ၣ်လီၤ. တၢ်ယကွၢ်တၢ်ကစီၣ် တလိၣ်လိၣ်ယကဟဲပဲာ်ထံနီၤဖးတၢ်တခါ ယကွၢ်တၢ်ကစီၣ်သၢတီၤ ဒီပုၢ်ဝဲၢ်သ့ၣ်, နာ်က့ခီဒီး ကဲထီၣ်ဝဲဒၣ်တၢ်နၢ်ပၢၢ်သ့ၣ်ညါလၢ ဂိၤမီၣ်တကိး ဒီပုၢ်ဒီဝဲၢ် မိၢ်ပၢ်ဖံဖု ခိၣ်နၢ်သရၣ်သမါဒီးဖိဒိၣ်ကၢ်လံၤလၢ အပိာ်ထွဲယၤလၢတၢ်ကစီၣ်တခါအံၤ ကီၢ်ကၠီၣ်တဲၣ် မုၢ်မဆါတနံၤညါအံၤ မၤဝဲဒၣ်အသးဒ်အံၤန့ၣ်လီၤ. OK နီၤ, တတဲအါလၢၤဘၣ်, အအိၣ်ဒၣ်တၢ်ပှဲၤအံၤယဲလီၤ. တၢ်ဂ့ၢ်တၢ်ကျိၤလၢယကဟဲပဲာ်ထံနီၤဖးယဲၢ်ဘျဲၣ်မးတလၢာ်ဘၣ် ဒီပုၢ်ဝဲၢ် တၢ ခံ သၢ လွံၢ် ယဲၢ် ဃုထံၣ်ခဲလၢာ်ခဲဆ့နီၤ, ဒီးဝဲဒၣ် ပီၢ်ရီတဂၤလၢဟးထီၣ်တဲဒၣ်တဟါညါ ယကနၣ်ဒီး အတၢ်မ့ၢ်တဘၣ်ဘၣ် ယတဟံးန့ၢ်ယ့ၢ်ဘၣ်နီၤ, ယကနၣ်တဲဝဲဒၣ်ဒီး အတၢ်ဘၣ်က့ၤ, အဃိသတးန့ၣ် ယဟဲဖၢနုာ်လီၤလၢ အဝဲတၢ်ကစီၣ်ဒီးတၢ်ပဲာ်ထံနီၤဖးလၢ ဒံနိ and ဖိခုအဆဲနီၤ, တခါအံၤ ယဆိကမိၣ်သးလၢဒီပုၢ်ဝဲၢ်ဒီး မ့ၢ်ကွၢ်ဘၣ်ဝဲသ့ၣ်သ့ၣ်ဒီး ကနၢ်ပၢၢ်အါထီၣ်ဝဲဒၣ်ကီၢ်ကၠီၣ်တဲၣ်တၢ်အိၣ်သးလၢ မုၢ်မဆါတနံၤအံၤန့ၣ်လီၤ. အိၣ်ဆူၣ်အိၣ်ချ့ မၤထီအီၣ်ထီလဲၤထီၣ်လဲၤထီ ပူၤဒုၣ်ပူၤဒါ ဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ် ပှဲၤဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး.